ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ, ယပှၤကလုာ်လၢတၢ်အဲၣ်ခဲလၢာ်သ့ၣ်သုနီၤ, တဟါညါအံၤလၢကစၢ်ယွၤဘျုးဖှိၣ်, တံသုက့ယဲၢ်လဲၤမၤတၢ်ဟဲက့ၤလံနီၤ, ဒီးကဟ့ၣ်ခီဟ့ၣ်နီၤကဒီး အတၢ်ကွၢ်တၢ်ကနၣ် ဒီးတကတီၢ်ဃီ အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဘၣ်ပပှၤကလုာ် လၢအိၣ်ယံၤအိၣ်ဘူးလၢထံဂၤကီၢ်ဂၤ ထံဆဲးကီၢ်ဆၢ ထံလီၢ်ကီၢ်ပူၤ လၢခူလၢဝ့ၢ်, ဒီးသုကနၣ်ကွၢ်နီၤ, မ့ၢ်ကဲထီၣ်တၢ်ဂံၢ်တၢ်ဘါဒီးဟံးန့ၢ်မ့ၢ် တကဲထီၣ်တၢ်ဂံၢ်တၢ်ဘါဒီးတၢၢ်ကွံာ်အီၤသ့လီၤ. အဃိသတးန့ၣ်ဒီး တနံၤညါအံၤသးအိၣ်တဲဘၣ်ဒီပုၢ်ဒီဝဲၢ်န့ၣ်ဒီး ယထံၣ်ဘၣ်ပှၤတနီၤနီၤကွဲးလီၤဝဲဒၣ်တၢ်အါမး လၢအ Facebook ပူၤ, ဘၣ်ဃးသုးက့နွံဘ့ၣ် ကီၢ်ရ့ၣ်နွံဘ့ၣ် KNDO KNLA ဒီးပထံၣ်ဘၣ်လၢအဝဲန့ၣ် ပဒိၣ်မါစၢ်အဖိမုၣ်တဂၤကွဲးလီၤဝဲဒၣ်, ဒီး ယဖးကွၢ်တၢ်တခါတခါ, ဒီးအဝဲတဲဒၣ်လၢမ့ၢ်ပက သးကပိာ်အီၤစဲးပှၤညီတဟါ မ့ၢ်သးကဖီပိာ်အီၤဟါ, ဒီးသုးရ့ၣ်နွံဘ့ၣ်ကီၢ်ရ့ၣ်နွံဘ့ၣ်ဧါမ့ၢ်ဧါ နာ်က့ဒီး ယအဲၣ်ဒိးတဲ ပဒိၣ်မါစၢ်အဖိမုၣ် နပၢ်မ့ၢ်ပှၤတဂၤလၢအအဲၣ်ပှၤကလုာ်, ဒီးဆၢထၢၣ်ဝဲဒၣ် လၢအပှၤကလုာ်အဂီၢ်, ဒီးအသံန့ၣ်မ့ၢ်မတၤမၤသံအီၤ, အဃိသတးန့ၣ်ဒီး တၢ်လၢတၢ်အဲၣ်န့ၣ် တၢ်အဲၣ်န့ၣ် မ့ၢ်တၢ်လၢအလီၤပျံၤလီၤ. ဒီးပထံၣ်ဘၣ်လၢအပၢ်လၢညါန့ၣ်ဒီး မ့ၢ်ဝဲဒၣ် ဘၣ်လၢတၢ်အဲၣ်အမုၢ်နံၤ, ဒီးဘၣ်လၢတၢ်အဲၣ်အမုၢ်နံၤအဃိဒီး ပကဟဲဟ့ၣ်အီၤဖီ, ပကဟဲဟ့ၣ်အီၤတၢ်အဲၣ်, ဒီးပှၤဟ့ၣ်အီၤတၢ်အဲၣ် တၢ်အဲၣ်လီၤထူလီၤယိာ်, ပမ့ၢ်ဘၣ်တဲတၢ်အဲၣ်, အဃိသတးန့ၣ် ပဘၣ်ဆိကမိၣ်အီၤထံထံဆၢကတီၢ်ခဲအံၤ, ပအဲၣ်ဒိးတဲ ပဒိၣ်မါစၢ်အဖိမုၣ်ဖိခွါသ့ၣ်တဖၣ်, ဆိကမိၣ်မ့ၢ်ထံ ပဒုၣ်ပဒါန့ၣ် အအဲၣ်ပှၤအပတီၢ်တုၤလဲၣ်, ဒီးအအဲၣ်ပှၤသ့ဧါတသ့ဧါ, ဒီးမ့ၢ်အအဲၣ်ပှၤကဲဧါတကဲဧါ ပကဘၣ်ဆိကမိၣ်က့ၤ. အဃိန့ၣ်ဒီး ပဘၣ်သ့ၣ်နီၣ်က့ၤ ပပၢ်အဒုၣ်အဒါအဲၣ်အီၤဒ်လဲၣ်, ဒီးဟ့ၣ်အီၤတၢ်အဲၣ်မုၢ်နံၤဒ်လဲၣ်ဒီး ပဘၣ်သ့ၣ်နီၣ်က့ၤပပၢ်အတၢ်အဲၣ်. အဃိသတးန့ၣ်ဒီး အဝဲန့ၣ်တၢ်တခါယအဲၣ်ဒိးတဲ ပဒိၣ်မါစၢ်အဖိမုၣ်ဖိခွါလၢအအိၣ်မူဒံး အိၣ်အူတ့ၢ်သ့ၣ်တဖၣ်, သ့ၣ်နီၣ်ထီၣ်သုပၢ် လၢပှၤဟဲဟ့ၣ်အီၤတၢ်အဲၣ်သ့ၣ်တဖၣ်န့ၣ်. အဃိသတးန့ၣ်ဒီး မုၢ်မဆါတနံၤ ပဒုၣ်ပဒါအတၢ်အဲၣ်န့ၣ် မ့ၢ်တၢ်တခါလၢအလီၤဘၣ်ယိၣ်ဝဲသပှၢ်ကတၢၢ်လီၤ. ဒီးခံမံၤတမံၤ ပကထံၣ်ဘၣ်ဃး ဖဲ 2004 ပဖုဘိၣ်ကၠိမၠးလဲၤခ့ၣ်ညိ တဲဝဲသးအဲၣ်အီၤ ဒီးမၤနၢၤဝဲအ birthday, ဒီး 2024, 2004, 2005, 2006, 2007, 2008, ပှ့ၤနံၣ်လဲၣ်နီၤ, အလဲၤ 2004, 2005, 2006 လီၤနီၤ, 2004, 2005 ခံနံၣ်လီၤဒီး ပဖုဘိၣ်မၠးန့ၣ် ဒုၣ်ဒါတဲသးအဲၣ်အီၤ မၤနၢၤမွ့န့ၣ်, မၤန့ၢ်ဝဲအနံၣ်အိၣ်ဖျဲၣ်, ဒီးပကီၢ်ခိၣ် ပဖုဘိၣ်မၠး ဘၣ်ကွၢ်ဆၢၣ်မဲာ်တၢ်လၢ အမွ့န့ၣ်ဒုၣ်ဒါတၢ်အဲၣ်, ဒီးဒ်န့ၣ်အသိးနပၢ်စ့ၢ်ကီး ဘၣ်လၢတၢ်အဲၣ်အမုၢ်နံၤ, ဒီးဒုၣ်ဒါပျၢ်လီၤ အပှၤ, နပှၤကညီဖိ ပမ့ၢ်ဘၣ်တဲန့ၣ်ဒီး, အဃိဒ်န့ၣ်အသိး ပှၤသးပှၢ်တဲဒၣ် တၢ်လၢပနၢ်အဆှါန့ၣ်ဒီး နမူအကန့ၢ်အီၤန့ၣ် နဘၣ်တွဲၣ်အီၤဒီးပနၢ်လၢအဘှါလီၤ. အဃိသတးန့ၣ်ဒီး ထီဘိတၢ်ကတိၤမးကပတဲန့ၣ် ကုၢ်ဝံၣ်ပှၤန့ၣ်ကုၢ်မုာ်ပှၤ, ပနၢ်န့ၣ်ဘျၢ, ပနၢ်န့ၣ်, ပနၢ်ဘှါန့ၣ်တဲဒၣ် ကဆီဘှါန့ၣ် မၤသံအကွါဖဲအဃဲၣ်လီၤသီၣ်လၢအခီၣ်ထံးလီၤ. ပမ့ၢ်က့ၤကွၢ်ဒ်သိးလၢညါဆၣ်ပၠိ, ဆၣ်ပၠိန့ၣ်ဒီးတဲဝဲဒၣ်လၢ ပထံၣ်ပဒိၣ်မါစၢ်လုၢ်ဖိအီၤ, အဃိသတးန့ၣ်ဒီး လၢခံကတၢၢ်ပှၤဟဲက့ၤမၤကဒါက့ၤ အမိၢ်ပၢ်မတၤလဲၣ်, မ့ၢ်ဒၣ်ပှၤလၢအလုၢ်ဖိဝဲ ဒ်န့ၣ်အသိးလီၤ. ပဝဲပကဲထီၣ်ဖိဒီးပဘၣ်ဆိကမိၣ်မ့ၢ်ထံ, ခဲပဒုၣ်ပဒါအဲၣ်ပှၤတအဲၣ်ပှၤနီၤ, ပမ့ၢ်က့ၤကွၢ်လၢအတၢ်ကွဲးအဖီခိၣ်န့ၣ် ဖျါဒ်သိးလၢ သုးခိၣ်ကျၢၢ်နၢၤဒါအတၢ်ဖံးတၢ်မၤန့ၣ်ဒီး အဝဲမ့ၢ်ပှၤအါ, ပှၤစှၤဒီး အတၢ်တနၢၤပှၤအါဘၣ် အမ့ၢ်, ဒီးပမ့ၢ်က့ၤထိၣ်လၢနီၢ်ခိနီၢ်သးဒီး ထီဘိပတဲလၢတၢ်လၢတၢ်ကတိၤဘၣ်ဃးဘၣ်ထွဲဒီးနီၢ်ခိနီၢ်သး ပအိၣ်မူအိၣ်ဂဲၤန့ၣ် စီၤၡံၡိၣ် ပမ့ၢ်က့ၤကွၢ်လၢ ဝံအ့လံယၤဒီး လဲၤတၢ်တၢ်လၢကစၢၢ်မ့ၢ်လးဒီခိၣ်ဒီး ဝံအ့လံၡါ, ဝံအ့လံယၤ ဒီးအဝဲန့ၣ်ဘၤလး, ဘၤလးန့ၣ်အနီၣ်ဂံၢ်အါမ့ၢ် ဝံအ့လံယၤအနီၣ်ဂံၢ်အါလဲၣ်နီၤ, ပှၤလၢအဖးလံာ်စီဆှံန့ၣ်ကထံၣ်ဝဲလီၤ. လၢခံပတၢၢ်မတၤမၤနၢၤဒၣ်လဲာ်. အဃိသတးန့ၣ်ဒီး ကစၢ်ယွၤအကလုၢ်ကထါန့ၣ်တဲလီၤ, ကစၢ်ယွၤကဃုထၢက့ၤပှၤလၢပှၤတၢၢ်ကွံာ်အီၤ, ပှၤညိကွံာ်အီၤ, ပှၤဒုးဒွဲၣ်စံးအၢအီၤ, ပှၤတဲတရီတပါအီၤ, ပှၤနံၤဘၣ်ဖးလဲအီၤသ့ၣ်တဖၣ်န့ၣ်ဒီး အဝဲန့ၣ်မ့ၢ်ဝဲကစၢ်ယွၤအနီၣ်ထိၣ်ပျံၤ, ပဘၣ်သ့ၣ်ညါဘၣ်စၢၤ. အဃိသတးန့ၣ် ပအါလၢပတၢ်သ့ၣ်ညါမ့ၢ်တအိၣ်, ပအါလၢပမ့ၢ်အဲၣ်ဒိးဆီၣ်တံၢ်မၤနၢၤပှၤဆံးန့ၣ်ဒီး အဝဲန့ၣ်ဒီး မ့ၢ်တၢ်လီၤဘၣ်ယိၣ်လၢပဝဲ ပဂီၢ်ဖးဒိၣ် ပဝဲကဲပှၤကညီန့ၣ် ပမ့ၢ်ဘၣ်ဆိကမိၣ်က့ၤအီၤန့ၣ် ထိၣ်ဂ့ၤလၢနီၢ်ခိဒီးနီၢ်သး, အဝဲန့ၣ်တခါ. ဒီးဒ်သိးယတဲမ့ၢ်ကီးန့ၣ် တၢ်အဲၣ်န့ၣ် တၢ်အဲၣ်ပဒုၣ်ဒါတၢ်အဲၣ်န့ၣ် မ့ၢ်တၢ်လၢအလီၤပျံၤဒိၣ်ကတၢၢ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢ မုၢ်မဆါတနံၤန့ၣ် ပဒုၣ်ပဒါန့ၣ်ဒီး အတွဲၢ်ပှၤကန့ၢ်အီၤန့ၣ်ဒီး တွဲၢ်ပှၤဒီးပပှၤကလုာ်လီၤ. တွဲၢ်ပှၤဒီးပပှၤကလုာ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢမုၢ်မဆါတနံၤ အထံဖိကီၢ်ဖိလၢဟဲထီၣ်န့ၣ်ဒီး ပာ်ဖျါထီၣ်ဝဲတၢ်သူၣ်ဒူသးဒူ တၢ်ဒုးတၢ်ယၤ တၢ်မၤသံက့ၤအသွံၣ်အညၣ်န့ၣ်ဒီး ပာ်ဖျါဝဲတဲာ်တဲာ်ဖျုးဖျုး ဘၣ်ဆၣ်နာ်က့တၢ်သ့ၣ်တဖၣ်န့ၣ်မ့ၢ်ဒၣ် ဒ်သိးတဲ ပနၢ်လၢအဆှါန့ၣ်ဒီး ပတွဲၢ်က့ၤဒီးလၢပနၢ်လၢအဘှါလီၤ. ပတွဲၢ်က့ၤပနၢ်လၢအဘှါလီၤ. အဃိသတးန့ၣ်ဒီး တၢ်လၢပနၢ်ဆှါန့ၣ် ပတွဲၢ်လၢပနၢ်လီၤ. ကဆီဆှါန့ၣ် ပတွဲၢ်က့ၤလၢကဆီလီၤ. အဃိသတးန့ၣ်ဒီး ကညီဖိသ့ၣ် ပဘၣ်သ့ၣ်ညါ ဆီမံၤ ဒ်သိးပကမၤအီၣ်ကန့ၢ်ဒီး ပဘၣ်လဲၤဃုဆီကအဲၣ်ဒီး ပဘၣ်လဲၤဒိးဆီကအဲၣ်ဒီး ပဘၣ်ဒိးလၢဆီလီၤ. အဃိသတးန့ၣ်ဒီး ပဒုၣ်ပဒါန့ၣ်သ့ၣ်ညါဃာ်ဝဲကျဲဝဲလီၤတံၢ်လီၤဆဲး သ့ၣ်ညါကျဲလီၤတံၢ်လီၤဆဲးအဃိသတးန့ၣ် ပဘၣ်ပလီၢ်သး အအံၤနကကွဲးလီၤကီလၢ မတၤမဲအါလဲၣ် မတၤမဲစှၤလဲၣ်, ပဝဲသုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ကီၢ်ဆၣ် သုးက့တဘ့ၣ်တဘ့ၣ် သုးက့ယဲၢ် သုးက့ယဲၢ်န့ၣ် ကီၢ်ဆၣ်အိၣ်ပှ့ၤဘ့ၣ် ကရူၢ်ပှ့ၤဘ့ၣ် တလိၣ်နီတမံၤဘၣ် တၢ်ကျါန့ၣ် အရ့တဒိၣ်ဘၣ်. နအါနာ်က့ဒီး နအါလၢတၢ်မ့ၢ်ဆီၣ်တံၢ်မၤနၢၤ တၢ်အါလၢတၢ်ပာ်ကဖၢသး တၢ်အါလၢတၢ်တသ့ ပာ်လုၢ်ပာ်ပှ့ၤလိာ်သးန့ၣ်ဒီး မုၢ်တနံၤန့ၣ်ဒီး နကသ့ၣ်ညါဘၣ် အယၤသး နကသ့ၣ်ညါဘၣ်က့ၤ အခီအယံၤဖျါထီၣ်လီၤ. အဃိယအဲၣ်ဒိးတဲ အဃိသတးန့ၣ် ဆိကမိၣ်မ့ၢ်ထံ ပဝဲခဲအံၤန့ၣ်ဒီး ပတလိၣ်ဘၣ်တၢ်ကါန့ၣ်ဘၣ်. ပှၤဆံးန့ၣ်ဒီး ကကဲက့ၤပှၤလၢအဒိၣ်ကတၢၢ်န့ၣ်ဒီး ပသမၢလီၤတအိၣ်ဘၣ်. အဝဲန့ၣ်အိၣ်လၢတၢ်စံးပာ် တၢ်စံးစိၤတဲစိၤ လၢထူလုၢ်ကယွၤထါဒၣ်လဲာ် ဒီးလၢ ပှၤမုၢ်ပှၤပှၢ်တၢ်စံးတၢ်ကတိၤအိၣ်ဒၣ်လဲာ်. ပှၤဟဲလၢညါန့ၣ် ကဘၣ်အိၣ်တ့ၢ်က့ၤလၢ ပျုၤသံလၢညါ ပှၤယီၤလီၤလၢခံ ပှၤဟဲလၢညါန့ၣ် ကဘၣ်အိၣ်တ့ၢ်လၢခံ အန့ၣ်အိၣ်လၢတၢ်စံးစိၤတဲစိၤ လၢထူလုၢ်ယွၤထါပူၤစ့ၢ်ကီးအိၣ်လီၤ. အဃိသတးန့ၣ်ဒီး သုပာ်ပှၤလၢအဆံးဒီးသုဆီၣ်ဘၢအီၤန့ၣ်ဒီး ဆိကမိၣ်မ့ၢ်ထံ လၢသုတၢ်နံၤဘၣ်ဖးလဲ သုတၢ်ဒုးဒွဲၣ်စံးအၢအပူၤန့ၣ်ဒီး မုၢ်တနံၤဒီး တၢ်မ့ၢ်ဝံၤဆၢထၢၣ်အီၤန့ၣ် သုကလဲၤပာ်သုမဲာ်သးဖဲလဲၣ် ဆိကမိၣ်မ့ၢ်ထံအီၤ ဒီပုၢ်ဒီဝဲၢ်. အဃိသတးန့ၣ်ဒီး ပာ်သူၣ်ပာ်သးတကီၢ်က့ၤ ဒ်သိးပဖုသရိာ်မဲခိၣ်ကျၢၢ် လၢဘၣ်ဃး KTLA ဒ်သိးသုးခိၣ်ကျၢၢ်နၢၤဒါဘိၣ်မၠးန့ၣ် သးတအဲၣ်ဒိးပှၤကညီဖိကဒဲကဒဲခးလိာ်သးလၢၤဘၣ်. ခးလိာ်သးနံၣ်အါလါအံၤကၢ်ကီလၢလ့ထံၣ်နီၣ်ကယဲၢ်တဆီဘၣ်တဆီ တုၤလၢဆၢကတီၢ်ခဲ ပမ့ၢ်ဘၣ်ခးလိာ်သးန့ၣ်ဒီး မတၤန့ၢ်မးလဲၣ်. အဃိသတးန့ၣ် ပတၢ်န့ၢ်မးလဲၣ် မ့ၢ်န့ၢ်မးဒုၣ်ဒါလီၤ. ဒီးပမ့ၢ်ကွၢ်ဆံးကွၢ်လီၤလိာ်သး မတၤသးခုလဲၣ် ဒုၣ်ဒါသးခုလီၤ. ပဝဲခဲအံၤပလိၣ်ဘၣ်လၢပှၤကညီဖိန့ၣ် သုတကွၢ်ဆံးကွၢ်အံၤလိာ်သးလၢၤတဂ့ၤ, အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, ဖံးသကိးမၤသကိးလဲၤသကိး. အခဲအံၤနမ့ၢ်က့ၤကွၢ် KNU န့ၣ် တမ့ၢ်လၢပတဲဆါဘၣ်မး အိၣ်ဒ်တၢ်ကွဲးအသးအသိး ပတဲဒ်သိးတၢ်ကွဲးအသးအသိးလီၤ. အအံၤ ပှၤလၢအတဲဝဲဒၣ်လၢပှၤလၢကဟံၣ်မဲအါန့ၢ်မဲစှၤ, အနကွဲးလီၤလၢ Facebook ပူၤလီၤန့ၣ်ဒီး နထံဖိကီၢ်ဖိတနီၤအိၣ်လၢကစၢၢ်ခိၣ်လၢကျါ တဂဲၤလဲဂဲၤတၢ်ဖးညါမ့ၢ်အသ့ၣ်ညါတၢ်နီတမံၤဧါ. ပမ့ၢ်က့ၤကွၢ်ပခိၣ်ပနၢ်ဃုထၢလိာ်သး မဲထံဖိကီၢ်ဖိအမဲ ထံဖိကီၢ်ဖိမးတဟံၣ်မဲနီတဂၤ, အတဟံၣ်မဲနီတဂၤ ထံဖိကီၢ်ဖိအကသ့ၣ်ညါတၢ်မနုၤလဲၣ်. အိၣ်ဝဲဒၣ်တနီၤလၢ သုအဂဲၤ Facebook သ့ဒီး ဃူလိာ်သးနၢ်ပၢၢ်ဒၣ် သ့ၣ်တဖၣ်ဒီးအိၣ်ဝဲဒၣ် comment လိာ်သး ဟ့ၣ်ဂံၢ်ဘါလိာ်သးလီၤ. ထံဖိကီၢ်ဖိတဟံၣ်နၤနီတဘ့ၣ် သုတလီၤနၤထွဲနီတစဲးန့ၣ် နတဲလၢနမဲနၢၤ နတဲသ့ဧါ. အဃိသတးနမ့ၢ်က့ၤကွၢ်ခဲအံၤ နမ့ၢ်က့ၤကွၢ်ဒ်သိးပတဲသကိးတၢ်လၢလၢၢ်မုၢ်ပျီကၠီၣ်ပျီန့ၣ်ဒီး တဲဝဲလံဒီး သးတၢ်အိၣ်မူသးတလိၣ်ဘၣ်, သးတလိၣ်ဘၣ်လၢပှၤကညီဖိအိၣ်မူလၢတၢ်အ့ၣ်လိာ်ဆိးလိာ် ဒုးလိာ်ယၤလိာ်သးဘၣ်. ဆၢကတီၢ်ခဲအံၤပကကွၢ်လီၤ. ပှၤလၢမ့ၢ်ဆှၢပှၤလၢ federal ကျဲဒ် ပဝဲထံဖိကီၢ်ဖိပတပိာ်အခံဘၣ်. ပမ့ၢ်မၤလၢ federal န့ၣ် ပထံပဖိပလံၤသ့ၣ်တဖၣ်ဘၣ်သံဘၣ်ပှၢ်လံ. အဃိသတးန့ၣ်ဒီး လၢ federal အံၤန့ၣ် မ့ၢ်ဒၣ်တၢ်တခါလၢဒုၣ်ဒါ အကွဲၢ်တရံးပှၤကညီခဲအံၤန့ၣ် မ့ၢ်ကွၢ်ဒ်သိးလၢအပျဲလီၤဝဲဒၣ်လၢ ပှၤဟဲဒုးတၢ်ခဲဖုတယီၤတကိးထီၣ်မံၤလၢၤဘၣ်, ပှၤနၢ်ပၢၢ်လီၤ. အဝဲန့ၣ်ပတဲဒုၣ်ဒါဂဲၤထံရူၢ်ကီၢ်သဲးန့ၣ် ဆိကမိၣ်မ့ၢ်ထံလီၤ. အဃိသတးန့ၣ် ပနာ်န့ၣ်ဒီး နကမူၤအီၤဒီး အဆှါနဘၣ်တွဲလၢပနာ်လီၤ. ကဆီနအဆှါန့ၣ် နဘၣ်တွဲလၢကဆီလီၤ. အဃိသတး ချံလီၤဆွံနဘၣ်လူၤလၢချံလီၤ. အဃိသတးန့ၣ်ဒီး ဒုၣ်ဒါသ့ၣ်ညါဃာ်ကျဲဝဲလီၤတံၢ်လီၤဆဲးလီၤ. အဃိဆၢကတီၢ်ခဲအံၤန့ၣ်ဒီး အကွဲၢ်ပှၤကညီလၢမနုၤလဲၣ်, ပှၤကညီတကီၢ်ကီၢ် ပှၤကညီဘၣ်ကွဲၢ်လိာ်သး, ပှၤကညီကွဲၢ်လိာ်သးန့ၣ်ဒီး ကကွဲၢ်လိာ်သး မ့ၢ်ကွဲၢ်လိာ်သးလၢ တၢ်မ့ၢ်တၢ်တီ ကွဲၢ်လိာ်သးလၢ ဒုၣ်ဒါထၢၣ်ပူၤလီၤန့ၣ်ဒီး မ့ၢ်တၢ်လီၤဘၣ်ယိၣ်ဖးဒိၣ်, ဒီးသုးမုၢ်သံၣ်ဘိဒုးတၢ်ထဲထဲအံၤလံ, နကက့ၤကွဲၢ်အီၤဖဲလဲၣ်. တဲလၢသးတနာ်ဒုၣ်ဒါ ဒုၣ်ဒါလံၣ်အီၣ်တၢ်, တဲဝဲဒုၣ်ဒါလံၣ်တၢ်ဒီး ပှၤကွဲၢ်လီၤတၢ်လၢဒုၣ်ဒါပူၤ အိၣ်ဝဲဒၣ်ပှၤလၢအတဲဒုၣ်ဒါလံၣ်အီၣ်သးသ့ၣ်တဖၣ်န့ၣ် နဆိကမိၣ်ကွၢ်မ့ၢ်ထံ အဃိသတးကညီဖိသ့ၣ် ပာ်သူၣ်ပာ်သးတကီၢ်က့ၤ, ဒုၣ်ဒါတၢ်အဲၣ်သ့ၣ်နီၣ်ထီၣ်, ဒုၣ်ဒါအတၢ်အဲၣ်န့ၣ်သ့ၣ်နီၣ်ထီၣ်လီၤဆီဒၣ်တၢ်, ပပဒိၣ်မၤစၢ်, အန့ၣ်ဒုၣ်ဒါတဲသးအဲၣ်ဝဲ, ဒီးဘၣ်လၢတၢ်အဲၣ်မုၢ်နံၤ, ဒုၣ်ဒါသူမတၤလဲၣ်, ဒုၣ်ဒါတွဲၢ်မတၤလဲၣ်. အဃိသတးန့ၣ်ဒီး ပှၤမ့ၢ်သ့န့ၢ်အီၤန့ၣ် ဒုၣ်ဒါန့ၣ်တအဲၣ်ဒိးလၢပှၤထီၣ်လၢအဖီခိၣ်နီတစဲးဘၣ်အဃိန့ၣ်ဒီး, တၢ်လၢပဒိၣ်မၤစၢ်န့ၣ် ယဃုသ့ၣ်ညါက့ၤ ပှၤလၢအအိၣ်ဘၣ်ဒီးအီၤန့ၣ် ပဒိၣ်မၤစၢ်န့ၣ်မ့ၢ်ပှၤတဂၤလၢနၢဝဲထံရူၢ်ကီၢ်သဲးလီၤတံၢ်လီၤဆဲးလီၤ. ဒီးဖျိထီၣ်ဝဲဘၣ်ဃးလၢ ထံရူၢ်ကီၢ်သဲးဂ့ၢ်ဝီအကၠိယံၤလီၤ. အဃိသတးန့ၣ် ဒုၣ်ဒါသ့ၣ်ညါဃာ်ဒီးန့ၣ် ဒုၣ်ဒါပာ်ဖျါထီၣ်အတၢ်အဲၣ်ဖဲလဲၣ်. ဒီးဖုဘိၣ်မၠး, ဒ်သိးပတဲမ့ၢ်ကဖုဘိၣ်မၠး, ဒုၣ်ဒါတဲဝဲ သးကမၤန့ၢ်အမှံန့ၣ် နံၤအိၣ်ဖျဲၣ် ဒီးပာ်ဖျါထီၣ်တၢ်အဲၣ်ဒ်လဲၣ်တကလုာ်လဲၣ် ပဒုၣ်ဒါ. အခဲအံၤန့ၣ် ဒုၣ်ဒါပာ်ဖျါထီၣ်ဝဲဒၣ် ခဲအံၤန့ၣ် အဝဲ ဒ်သိး အကွဲၢ်လီၤပှၤကညီကနံၣ်အဂီၢ်န့ၣ် သူဝဲပပှၤကလုာ်ခိၣ်နၢ်တနီၤ လၢကဲတၢ် federal, federal န့ၣ်ဒီး လၢ NUG, NUG မတၤအိၣ်လီၢ်ခံလဲၣ်, အခိၣ်သ့ၣ်ခိၣ်ဘိအိၣ်ဖဲလဲၣ်, ဒီးနကသူမတၤတၢ်ပၢတၢ်ပြးလဲၣ်, မတၤကပၢနၤပြးနၤလဲၣ်, ဒီးနက့ၤကွၢ်ဆၢကတီၢ်ခဲအံၤ, ခဲအံၤန့ၣ် ပဖုဘီန့ၣ် တၢ်ပာ်လၢ လီၢ်ခၢၣ်သးပာ်လၢ NUG အသုးခိၣ်ကျၢၢ်, ဒီး PDF အသုးခိၣ်ကျၢၢ်, ဒီးပဝဲပှၤကညီဖိအသုးခိၣ်ကျၢၢ်ဟီန့ၣ်ဒီး ဟဲကဲထီၣ်က့ၤလၢမတၤသုးခိၣ်ကျၢၢ်လဲၣ်. ပဘၣ်သ့ၣ်ညါဘၣ်စၢၤ ကညီဖိသ့ၣ်, ပမ့ၢ်တဲတၢ်အံၤန့ၣ် ပုၢ်ဖိဝဲၢ်ဖိတနီၤနီၤတဲပတဲလီၤဖးတၢ်, ပတဒိသူၣ်ဒိသးတၢ်ဘၣ်, ဒီးခီကွၢ်ပတုၤလၢအကတၢၢ်, မ်တၢ်သုတမၤဘၣ်ပပှၤကလုာ်နာ်က့, တၢ်သုတမၤကီပပှၤကလုာ်ဒံးတဂ့ၤ, ဆိကမိၣ်က့ၤမ့ၢ်ထံမ့ၢ်ဆးဒီပုၢ်ဒီဝဲၢ်သ့ၣ်, ပာ်သူၣ်ပာ်သးသကိးက့ၤအီၤ, ယအဲၣ်ဒိးတဲ ပဒိၣ်မၤစၢ်ဖိလံ, သုပာ်န့ၣ်ဒီး ဒုၣ်ဒါဟ့ၣ်အီၤတၢ်အဲၣ်ဒ်လဲၣ်, ဒီးပဖုဘိၣ်မၠးလ့ပျၢၤဒုၣ်ဒါဟ့ၣ် ပာ်ဖျါထီၣ်အတၢ်အဲၣ်တၢ်ကွံလၢအဖီခိၣ်ဒ်လဲၣ်, အကတၢၢ်န့ၣ် ကတၢၢ်ဝဲဒ်လဲၣ်. ဒ်န့ၣ်အသိး NUG federal လၢပှၤကညီအဂီၢ် ကတၢၢ်ခဲလၢာ် ကတၢၢ်ခဲကွံာ်ဒ်လဲၣ်န့ၣ် ပလီၤသး. အဃိသတးဝဲဒၣ်ပအဲၣ်သုဒ်ပတဲသု, သုမ့ၢ်တဲလၢပတဲနါစံးနါစိၤ ပတဂဲၤထံဂဲၤကီၢ် ပတသ့တၢ်ကူၣ်ဘၣ်ကူၣ်သ့ဘၣ်, ပတနူးပံနၢ်ပှီၢ်ဘၣ်ဒီး ကွၢ်လၢသုကဆိကမိၣ်ဘၣ်လီၤ. ဒီးဝဲဒၣ်အိၣ်ဒၣ်လၢဒ်ပမ့ၢ်ကမျၢၢ်ဂၤ ပကွၢ်က့ၤတၢ်အိၣ်သးဆီဆီဒီး ပဆိကမိၣ်က့ၤဒ် ပဒုၣ်ပဒါတၢ်အဲၣ်ဒ် မ့ၢ်တၢ်လၢအလီၤပျံၤဖးဒိၣ်လီၤ. အအံၤဒုၣ်ဒါဂဲၤထံရူၢ်ကီၢ်သဲးအတကွီၢ်ဝဲအံၤတမ့ၢ် တကွီၢ်တၢ်ဝဲန့ၣ် တကွီၢ်တၢ်တမ့ၢ်ခီလီဘၣ်. တကွီၢ်နီၢ်ကွီၢ်မူနီၢ်မုၢ်တနံၤန့ၣ် တုၤဒၣ်လဲာ်အစးထီၣ်ဝဲအခီၣ်ထံးလၢ တခူဒဲစီတၢ်ပဒီၣ်န့ၣ်ဒီး တၢ်ကပာ်လီၤစုကဝဲၤလၢအနိးတကလုာ်, အဃိသတးန့ၣ် မ့ၢ်တၢ်လၢအလီၤပျံၤဒိၣ်ကတၢၢ်လီၤ. ပစုကဝဲၤအိၣ်လံမးဒီး တၢ်မၤအၢမၤသီပထံဖိကီၢ်ဖိထဲန့ၣ် ပခိၣ်ပနၢ်ဒၣ်လဲာ် တၢ်ဟဲကူၣ်အၢမၤသီအီၤလၢကျဲဘိဘိ, ပမ့ၢ်က့ၤမၤသကိးတၢ်ဒီးလၢ federal လီၤန့ၣ် နကတဲကီးလၢမ့ၢ်မၤဘျီ နကဟံးလီၤဆီက့ၤနဟီၣ်ခိၣ်ကပံာ်, နလူၤတၢ်ခံတချုးလၢၤဘၣ်. တုၤလၢ ဒုၣ်ဒါမၤတၢ်န့ၣ် အဒ်သိး ပထံၣ်ဘၣ်ပှၤဆဲးဝဲဒၣ် ဒ်သိးပတဲမ့ၢ်ကီးန့ၣ် ပှၤလီလီၤတၢ်အုၣ် ပတ့ဝဲဒၣ် ကလိၤပှၤလီလီၤတၢ်အုၣ် ပလဲၤကၢဃာ်ဒီးတၢ်အုၣ်ဒ်ပပာ်လီၤဃာ်န့ၣ် အဒီးကွံသးမံတပိာ်, ဒ်သိးတကိးကဟဲနုာ်အဂီၢ်, ဒီးတၢ်တကွံသးမံဒၣ် ပှၤပာ်လီၤတကွံသးမံ တကွံသးမံအပှၤအီၣ်ဘဲက့ၤဒီး နာ်က့အဒံးကးလၢတၢ်အုၣ်ခါကလီၤစှၤဝဲအဂီၢ်န့ၣ်ဒီး အအီၣ်တူၢ်အီၣ်လီၤအဃိန့ၣ်ဒီး ပှၤတ့ဒီးကလိၤဖးဒိၣ်ဖျၢၣ်, ပပာ်လီၤပသ့ဒီးတကွံမံခဲန့ၣ် တဘျုးလၢဖူ, ဒီးပာ်လီၤဝဲဒၣ်တကိးဒ်အဝဲထံၣ်အတကိးဘျီဒီး ဟဲလီၤတကိးပှီၤပှီၤန့ၣ် ဝဲနုာ်ပှဲၤကရိၤပူၤန့ၣ်, ဝဲနုာ်ပှဲၤကရိၤဘျီဒီး ဂဲၤကတီၤလီၤလဲၤကၠီၤဘၣ်လၢ အဝဲန့ၣ် တြဲၤတဘ့ၣ်လၢပှၤဆဲးအီၤဒီး ဆဲးအီၤဒ်သိးလီၤတံၢ်ဝဲအခံအဃိန့ၣ်ဒီး လၢ အါဘျီန့ၣ် ပ့လံပီၢ်လီၤ ပ့လံပီၢ်လီၤဘျီန့ၣ် ကၠီၤဘၣ် တၢ်တက့ၤဘျီ တိာ်ဖျဲးကြၤဘျီန့ၣ် စုတံၢ်ဘျီန့ၣ် အိၣ်ပှဲၤကရိၤပူၤ အဃိဒ်န့ၣ်အသိး ဒုၣ်ဒါလီလီၤပပှၤကလုာ်ခဲအံၤန့ၣ် ဘၣ်ဃးလၢ federal မ့ၢ်ဂ့ၤ, ဘၣ်ဃးလၢ အဝဲန့ၣ် ပကတဲလဲၣ်, ဘၣ်ဃးလၢပနံာ်တၢ်ကၤမ့ၢ်ဂ့ၤ, ဘၣ်ဃးလၢအ democracy မ့ၢ်ဂ့ၤ, မုၢ်မဆါတနံၤအပျဲလီၤသုးမုၢ်သံၣ်ဘိအထံဖိကီၢ်ဖိလၢဟဲဖီၣ်တၢ်စုကဝဲၤမ့ၢ်ဂ့ၤန့ၣ်, မ့ၢ်တၢ်မနုၤတခါလဲၣ်, ဒ်သိးပတဲမ့ၢ်ကလီၤ. ပလီလီၤတၢ်အုၣ်န့ၣ် တပျဲလီၤထဲအကစၢ်တဒုဘၣ်, ပာ်လီၤန့ၢ်ဝဲတကွံသးမံကပုာ်လုာ်ဖိ, ဒီးအတကိးဒုအိၣ်ဒီး သရၣ်ပူၤန့ၣ် အိၣ်လၢကရၢၢ်ပူၤန့ၣ် အီၣ်တကွံသးမံဘှဲဘှဲကီၢ်ကွံကွံ, အတကိးနၢ်ဟူဘျီန့ၣ် တကိးဟဲ တၢ်တကွံသးမံဒီဒူၣ် တကိး တဒုဖုလီၤခံဒုဖုလီၤယၤ. အဃိန့ၣ် ပဒုၣ်ဒါန့ၣ်လီပှၤခဲအံၤန့ၣ် လီပှၤလၢကျဲအဘိဘိ, ကွဲမုာ်ဝဲပခိၣ်ပနၢ်, ကွဲမုာ်ဝဲပသုးမုၢ်သံၣ်ဘိ, ကွဲမုာ်ဝဲဒၣ်တကးဒံးဘၣ်, ဒုးအီၣ်ဝဲဒီးတကွံမံ, ဒီးလၢခံကတၢၢ်န့ၣ် တၢ်မ့ၢ်ဆီၣ်တံၢ်နခံလီၤ နမၤမနုၤမးတသ့လၢၤဘၣ်. အဃိသတးန့ၣ်ဒီး ပာ်သူၣ်ပာ်သး တၢ်လၢညၣ်န့ၣ် ပှၤတခွဲအီၤန့ၣ် ပကွံာ်လီၤထဲတခွဲကနၣ်ဘၣ်တအိၣ်နီတဘျီဘၣ်. အဃိန့ၣ် ပမၤဒီးအဆၣ်, ပဒုၣ်ပဒါခဲအံၤန့ၣ်ဒီး နမ့ၢ်တဃံးအီၤဘျဲဘျဲ နတယူၢ်အီၤနုာ်နုာ်ဘၣ်န့ၣ် နတသ့ၣ်ညါအတၢ်ကူၣ်တၢ်လီလၢပဖီခိၣ်ဘၣ်. ခဲအံၤန့ၣ် ဒ်သိးပတဲန့ၣ် ဟဲအိးထီၣ်စၢၢ်ပူၤထးပူၤ ဒ်သိးသုးက့လွံၢ်ဂ့ၤ သုးက့သၢဂ့ၤ သုးက့ယဲၢ်ဂ့ၤ, တၢ်ကျါန့ၣ် ပှၤကညီန့ၢ်ဝဲလၢအစှၤလီၤ. ဒုၣ်ဒါန့ၢ်ဘၣ်ဝဲလၢအမါ, အမါဘျီကၠီၣ်ဆါဝဲလၢထံဂၤကီၢ်ဂၤ, နဘျီဟဲက့ၤပှ့ၤတၢ်စုကဝဲၤ, နဘျီနဟဲက့ၤမၤလီၤမတၤလီၤ, ဟဲက့ၤမၤဘၣ်ဒိဆါက့ၤပပှၤကလုာ်, ဘၣ်ဒိဒီးဟီၣ်ခိၣ်ကပံာ်, ဘၣ်ဒိဒီးပှၤကူပှၤကညီ, ဘၣ်ဒိဒီးထံနၢ်ထံကျိ, ဘၣ်ဒိဒီးဆၣ်ဖိကီၢ်ဖိလၢဖဲန့ၣ်. အဃိသတးန့ၣ် ပှၤကညီဖိတၢ်အံၤ ကြၢးထံၣ်ကီးလီၤဝဲလီၤ. ပမ့ၢ်ကမျၢၢ်တဂၤ ပထံၣ်ဒ်တၢ်ဝဲအံၤ ပှၤဂဲၤထံဂဲၤကီၢ်ကြၢးထံၣ်ဝဲ. နာ်က့ပတဲတၢ်ဝဲအံၤဒီး သုမ့ၢ်ပာ်လုၢ်ပာ်ပှ့ၤဒီးပာ်လုၢ်ပာ်ပှ့ၤ, မ့ၢ်တပာ်လုၢ်ပာ်ပှ့ၤဒီး တုၤလၢအဆၢကတီၢ်မ့ၢ်တုၤဘျီဒီး သုကသ့ၣ်နီၣ်လီၤက့ၤပတၢ်ကတိၤ, သုမ့ၢ်တသ့ၣ်နီၣ်က့ၤပတၢ်ကတိၤလီၤ ကမ့ၢ်ဝဲတၢ်စဲၤခံလီၤ. ဒီးပတလိၣ်ဘၣ်လၢတၢ်ကတိၤဝဲကစဲၤခံလၢသုဂီၢ်ဘၣ်. အဃိသတးသ့ၣ်နီၣ်ဒီး ပဒုၣ်ပဒါအတၢ်အဲၣ်, တၢ်လၢယအဲၣ်ဒိးတဲသ့ၣ်နီၣ်ဒုၣ်ဒါတၢ်အဲၣ်, ပနၢ်ဘှါန့ၣ် ပနၢ်အဆှါန့ၣ် ပမူအကနံၣ်န့ၣ် ပတွဲၤဒီးပနၢ်လီၤ. ဒီးကဆီဆှါန့ၣ် ပမူကဆီ ပဒီကလဲာ်န့ၣ် ပဘၣ်တွဲၤဃုာ်ဒီးအတကိးလီၤ. အဃိသတးန့ၣ်ဒီး ပကဘၣ်သ့ၣ်ညါဘၣ်စၢၤန့ၣ် ဒုၣ်ဒါတွဲၤပှၤခဲန့ၣ် တွဲၤဃုာ်ပှၤဒီးပပှၤကလုာ်, ဟဲမၤဃုာ်တၢ်ဒီးပပှၤကလုာ်, ဒ်သိးတွဲၤလီၤပှၤကနံၣ်ဝဲအဂီၢ်န့ၣ်ဒီး အဝဲန့ၣ်အိၣ်ဒီးတၢ်ကူၣ်သရံးဖးဒိၣ်လၢအထံရူၢ်ကီၢ်သဲးအကျဲန့ၣ် အဃိဒီးပမ့ၢ်တပာ်သူၣ်ပာ်သးဘၣ်န့ၣ်ဒီး မုၢ်တနံၤဒီး ပကဝးနုာ်လီၤလၢအဘၢလၢပှၢ်တ့ၢ်လီၤန့ၣ်ဒီး ပသမၢအလီၢ်တအိၣ်ဘၣ်နီၤ. အဝဲမ့ၢ်ဝဲတံသုးက့ယဲၢ်အတၢ်တဲ, ဒီးအတၢ်ကွၢ်တၢ်ဟ့ၣ်ခီဟ့ၣ်နီၤ, ဒီးအတၢ်ဟ့ၣ်ကူၣ်ဟ့ၣ်ဖး မ့ၢ်ကြၢးဟံးန့ၢ်ဟံး, မ့ၢ်တကြၢးဟံးန့ၢ်ဒီးတၢၢ်ကွံာ် ပမ့ၢ်ကမျၢၢ်လီၤ ပတမ့ၢ်ပှၤကူၣ်ဘၣ်ကူၣ်သ့ဘၣ်. နာ်က့ မ့မ့ၢ်ယၤတဂၤဒီးယကွၢ်ဒီး ပဒုၣ်ပဒါအံၤဒီး အတၢ်အဲၣ်တခါအံၤမ့ၢ်တၢ်အဲၣ်လၢအလီၤပျံၤလီၤဖုးဒိၣ်မးလီၤ. အဃိဒ်သိးပဖု ဆၣ်ကဒုးထံတဲဝဲ ဖီပာ်အဲၣ်ပှၤအဲၣ်ဖူလဲၣ် ဖီပာ်ဖိးဘၢဂုာ်သီမဲ. အဃိသတးန့ၣ်ဒီး အဲၣ်ပှၤန့ၣ် ဖိးဘၢဃာ်တၢ်စူၢ်တၢ်ပျၢ်လၢ မုၢ်တနံၤ ပကဝးလၢထၢၣ်သပှၢ်တ့ၢ်လီၤ. အဃိသတးန့ၣ်ဒီး ပကပာ်သူၣ်ပာ်သးတကီတက့ၢ်နီၤ. ယတၢ်တဲတၢ်ဟ့ၣ်ခီဟ့ၣ်နီၤ လၢဟးကတီၢ်နၣ်ရံၣ်ဝဲမ့ၢ်ထဲအံၤ, ကစၢ်ယွၤကဆိၣ်ဂ့ၤပှၤဒိကနၣ်ဖိခွါဖိကိးဂၤဒဲးတက့ၢ်. တၢ်ဘျုး.